ဒီးကသ့ၣ်ညါထီၣ်တၢ်မ့ၢ်တၢ်တီန့ၣ်လီၤ. တၢ်ဂ့ၢ်မိၢ်ပှၢ်န့ၣ် ပှၤကညီခဲလၢာ် ကဒိးန့ၢ်က့ၤတၢ်အုၣ်က့ၤခီၣ်က့ၤ ဒီးကသ့ၣ်ညါထီၣ်တၢ်မ့ၢ်တၢ်တီန့ၣ်လီၤ. တၢ်ကတိၤလၢညါန့ၣ် ယအဲၣ်ဒိး introduce လီၤဝဲဒၣ်တၢ်ဂ့ၢ်ဖိလၢအဘၣ်ထွဲဒီးလံာ် 1 တံၤမသ့းလီၤ. တၢ်လၢလံာ် 1 တံၤမသ့းန့ၣ် မ့ၢ်ဝဲဒၣ်စီၤပီလူး တၢ်မၤဖိအကျါလၢမ့ၢ်ဝဲဒၣ်စီၤပီလူး အဝဲဒၣ် မ့ၢ်ဝဲဒၣ်စီၤပီလူးတၢ်ကွဲး လၢအကွဲးန့ၢ်ဝဲဒၣ်လံာ် လၢအကွဲးန့ၢ်ဝဲဒၣ်စီၤတံၤမသ့းန့ၣ်လီၤ. ဒီးလံာ် 1 တံၤမသ့းန့ၣ် နဘၣ်တၢ်ကွဲးအီၤဖဲခနး 64 ဒီး 65 ဖဲစိၤဆၢကတီၢ်န့ၣ်လီၤ. ဒီးစီၤပီလူးကွဲးဝဲဒၣ် လံာ် 1 တံၤမသ့းန့ၣ် ဖဲအဝဲလဲၤစိာ်ဝဲဒၣ်တၢ်သးခုကစီၣ် လၢ Asia Minor လၢ Asia မုၢ်ထီၣ်တကပၤ, ဒီးအဝဲ လၢဝ့ၢ်ရိမ့ၤပူၤ, ဖဲလၢအဝဲလီၤဘၣ်လၢဃိာ်ပူၤဆၢကတီၢ်န့ၣ်လီၤ. ဒီးဖဲလၢအဝဲလီၤဘၣ်ဝဲဃိာ်ပူၤဆၢကတီၢ်န့ၣ်န့ၣ် အဝဲကွဲးဝဲဒၣ်လံာ် 1 တံၤမသ့း ဒီး 2 တံၤမသ့း, ဘၣ်ဆၣ်သနာ်က့ အဝဲကွဲးဝဲဒၣ်လံာ် 1 တံၤမသ့း တၢ်ဂ့ၢ်ဖိလီၤ. အဝဲကွဲး ဟ့ၣ်ဂံၢ်ဟ့ၣ်ဘါဝဲဒၣ်စီၤတံၤမသ့း တၢ်လၢစီၤတံၤမသ့းတဂၤအံၤန့ၣ် မ့ၢ်ဒၣ်ပှၤသးစၢ်တဂၤ, အဝဲတမ့ၢ်ဒၣ်ပှၤသးစၢ်လၢ ယိယိဖိဒ်သိးနၤယၤဘၣ်, အဝဲမ့ၢ်ဒၣ်ပှၤသးစၢ်တဂၤလၢ အဝဲကွၢ်ဝဲဒၣ်တၢ်အိၣ်ဖှိၣ်, မ့ၢ်ဝဲဒၣ်တၢ်အိၣ်ဖှိၣ်သရၣ်လၢအသးစၢ်တဂၤန့ၣ်လီၤ. အဃိသတးန့ၣ်ဒီး အဝဲမ့ၢ်တၢ်လၢဘၣ်ထွဲ, အဃိသတးန့ၣ်ဒီး တၢ်ဂ့ၢ်ဖိလၢပာ်ဖျါထီၣ်ဝဲဒၣ်န့ၣ် ပှၤဟီၣ်ခိၣ်ဖိခဲလၢာ် ကန့ၢ်က့ၤတၢ်အုၣ်က့ၤခီၣ်က့ၤ ဒီးကသ့ၣ်ညါအီၤတၢ်မ့ၢ်တၢ်တီန့ၣ်လီၤ. ဒီးလံာ်စီဆှံ တဆၢအံၤန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ ကစၢ်ယွၤအတၢ်ဆၢန့ၢ်ဘၣ် လၢပှၤကလုာ်တဖၣ်န့ၣ် ကပူၤဖျဲးဒီးကသ့ၣ်ညါအီၤတၢ်မ့ၢ်တၢ်တီန့ၣ်လီၤ. ဖဲလၢအကတီၢ်န့ၣ် ပှၤလၢအကျိၤထံၣ်က့ၤတၢ်တနီၤ ဒုးအိၣ်ထီၣ်ဝဲဒၣ်တၢ်ဆိကမိၣ်ဒီးနာ်ဝဲဒၣ်လၢလံာ်စီဆှံလၢ တၢ်ဝဲအံၤန့ၣ် ကမ့ၢ်ဝဲဒၣ် ဟီၣ်ခိၣ်ဒီဖျၢၣ်တၢ်အုၣ်က့ၤခီၣ်က့ၤန့ၣ်လီၤ. တနံၣ်ညါအံၤ လၢပဝဲဒၣ်ကဝီၤတၢ်သးခုကစီၣ် အဝဲဒၣ် တၢ်မၤလိလၢလီၤဘၣ်ဝဲဒၣ်လၢ Kansas City န့ၣ် ပှၤလၢအမ့ၢ်လဲၤထီၣ်ဝဲဒၣ်တၢ်မၤလိန့ၣ် ကသ့ၣ်ညါဝဲလီၤ. အဃိသတးဒီး ပကဝီၤတၢ်သးခုကစီၣ်အဘီၣ်ထိၣ်တနံၣ်ညါ အတၢ်မၤလိအတၢ်ဂ့ၢ်ခိၣ်တီန့ၣ် တဲဝဲဒၣ်လီၤ. တၢ်သးခုကစီၣ် အတၢ်ပညိၣ်အတၢ်တိာ်တၢ်မုၢ်လၢ်မ့ၢ်တၢ်မနုၤလဲၣ်. တၢ်သးခုကစီၣ် အတၢ်ပညိၣ်အတၢ်တိာ်တၢ်မုၢ်လၢ်မ့ၢ်တၢ်မနုၤလဲၣ်. တၢ်သးခုကစီၣ် အတၢ်ပညိၣ်အတၢ်တိာ်တၢ်မုၢ်လၢ်န့ၣ် မ့ၢ်ဒ်သိး ပှၤဟီၣ်ခိၣ်ဖိခဲလၢာ် ကတုၤလၢတၢ်အုၣ်က့ၤခီၣ်က့ၤ ဒီးကသ့ၣ်ညါထီၣ်တၢ်မ့ၢ်တၢ်တီန့ၣ်လီၤ. အဃိသတးဒီးတနံၤညါအံၤန့ၣ် တၢ်ဂ့ၢ်ဖိလၢယကတဲအီၤန့ၣ် မ့ၢ်တၢ်လၢအညီညီဖိလီၤ. အဃိသတးဒီးပဝဲဒၣ်တၢ်သးခုကစီၣ်န့ၣ် ဒ်သိးဒီးပှၤဟီၣ်ခိၣ်ဖိကထံၣ်က့ၤ တၢ်မ့ၢ်တၢ်တီ ဒီးကတုၤလၢတၢ်အုၣ်က့ၤခီၣ်က့ၤဝဲန့ၣ် ဝဲအံၤန့ၣ် မ့ၢ်ဒၣ်လၢ ကျဲအိၣ်ထွဲတဘိ လၢပကဘၣ် မ့ၢ်ပှၤလၢဟဲက့ၤဆူကစၢ်ယ့ၣ်ၡူးခရံာ်အဃိန့ၣ်လီၤ. အဃိသတးန့ၣ်ဒီး လၢလံာ်စီဆှံတဆၢအံၤန့ၣ် တၢ်ဂ့ၢ်ဖိလၢအဘၣ်တၢ်ဒိးဖးလီၤသးန့ၣ် အိၣ်ဝဲဒၣ် ယဲၢ်ထံၣ် လၢလံာ်စီဆှံတဆၢန့ၣ် တၢ်ဂ့ၢ်ဖိလၢအဘၣ်တၢ်ဒိးဖးလီၤအိၣ်ဝဲဒၣ်ယဲၢ်ထံၣ်. တၢ်သၢထံၣ်န့ၣ် God is universal desire. God is universal desire. ကစၢ်ယွၤအတၢ်ဆၢဒိးန့ၢ်ဘၣ်လၢ တၢ်ဘၣ်တ့ခဲလၢာ်. ကစၢ်ယွၤအတၢ်ဆၢဒိးန့ၢ်ဘၣ်ဝဲဒၣ်လၢတၢ်ဘၣ်တ့ခဲလၢာ် universal ဟီၣ်ခိၣ်ဒီဘ့ၣ်တၢ်ဘၣ်တ့ခဲလၢာ်. လံာ်စီဆှံဖိတကျိၤအံၤန့ၣ် ကတိၤဆူၣ်ထီၣ်ဝဲဒီးပာ်ဖျါထီၣ်ဝဲဒၣ်လၢ ကစၢ်ယွၤအတၢ်အဲၣ်လၢ အတပၣ်ဃုာ်ဒီးတၢ်ခဲလၢာ်ခဲဆ့ ဒီးအဝဲဒၣ်န့ၣ် အတၢ်ဆၢဒိးန့ၢ်ဘၣ်တၢ်အံၤ လၢပှၤကူပှၤကညီခဲလၢာ် ကတုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. တၢ်လၢအတၤတၢ်တခီဘၣ်ဃးဒီးတၢ်စူၢ်တၢ်နာ်တခီန့ၣ်န့ၣ် လံာ်စီဆှံအတၢ်ကတိၤကျိၤထံက့ၤဝဲဒၣ် အဝဲဒၣ် ဘၣ်ဃးဒီးတၢ်စူၢ်တၢ်နာ်တၢ်အုၣ်က့ၤခီၣ်က့ၤန့ၣ် အတကွီၣ်အံၣ်ဝဲဒၣ်ဒိၣ်မးန့ၣ်လီၤ. ဒီးတၢ်ခံထံၣ်တထံၣ်န့ၣ်န့ၣ် တၢ်ဂ့ၢ်ဖိခံဘီတဘီန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ all types, not all individual. All types, not all individual. လၢပှၤကလုာ်ခဲလၢာ် တမ့ၢ်လၢပှၤတဂၤဘၣ်တဂၤစုာ်စုာ်ဘၣ်. လၢပှၤကလုာ်ခဲလၢာ် တမ့ၢ်လၢပှၤတဂၤဘၣ်တဂၤစုာ်စုာ်ဘၣ်. တၢ်ကတိၤဘၣ်ဃးဒီး all န့ၣ် ခဲကနံၣ်အံၤန့ၣ် ထံၣ်ဘၣ်လၢ ဘၣ်တၢ်ကတိၤကျိၤထံအီၤလၢလံာ်စီဆှံအပူၤန့ၣ် ဒီးပာ်ဖျါထီၣ်ဝဲဒၣ်လၢပနၢ်ပၢၢ်အီၤသ့န့ၣ် မ့ၢ်ဝဲဒၣ်တၢ်လၢ all န့ၣ်န့ၣ် all kind အကလုာ်ခဲလၢာ်, ဒီး all type န့ၣ် မ့ၢ်ဝဲဒၣ် ပှၤကလုာ်ခဲလၢာ်န့ၣ်လီၤ. အခီပညီန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ ပှၤကညီမ့ၢ်ဂ့ၤ, စီၤလိၣ်စီၤပၤမ့ၢ်ဂ့ၤ, ပှၤလၢအပၢဆှၢတၢ်မ့ၢ်ဂ့ၤ, ပှၤကညီတဖုဂ့ၤတဖုဂ့ၤန့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. တမ့ၢ်လၢပှၤကညီတဂၤဘၣ်တဂၤစုာ်စုာ်ဘၣ်. ဒီး တၢ်သၢထံၣ်တထံၣ်, knowledge of the truth, knowledge of the truth, တၢ်သ့ၣ်ညါတၢ်ပၢအါထီၣ်တၢ်မ့ၢ်တၢ်တီ, တၢ်သ့ၣ်ညါအါထီၣ်တၢ်မ့ၢ်တၢ်တီ ဒ်သိးဒီးပကသ့ၣ်ညါဝဲဒၣ်တၢ်မ့ၢ်တၢ်တီအံၤန့ၣ်, တၢ်မ့ၢ်တၢ်တီန့ၣ်မ့ၢ်တၢ်ဒ်လဲၣ်, မ့ၢ်ပတၢ်ဒ်လဲၣ်. လံာ်ရိမ့ၤဆၢဒိၣ် 3 ဆၢဖိ 10 န့ၣ် ပာ်လီၤဝဲဒၣ်လၢ ဒ်တၢ်ကွဲးအသးအသိးန့ၣ် ပှၤအတီအလိၤတအိၣ်နီတဂၤဘၣ်. ပှၤအတီအလိၤတအိၣ်ဘၣ်န့ၣ် ဒီးပှၤလၢအတီအလိၤန့ၣ် မ့ၢ်တဂၤလဲၣ်. ပှၤလၢအတီအလိၤန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်တဂၤလီၤ. ဖဲလံာ် 1 ပ့းတရူး ဆၢဒိၣ် 2 ဆၢဖိ 22 န့ၣ် ပာ်လီၤဝဲဒၣ်လၢ အဝဲဒၣ်န့ၣ် တဘၣ်ဘၣ်တၢ်ဒဲးဘးဘၣ်, ဒီးတၢ်တထံၣ်န့ၢ်ဘၣ်တၢ်လီတၢ်ဝ့ၤလၢအခးခိၣ်ဘၣ်. အဃိသတး ဒ်သိးပှၤဟီၣ်ခိၣ်ဖိကထံၣ်က့ၤတၢ်မ့ၢ်တၢ်တီအဂီၢ်န့ၣ် ကျဲအိၣ်ထဲတဘိလၢ ပကဘၣ်ဟဲက့ၤဆူကစၢ်ယ့ၣ်ၡူးခရံာ် အခီၣ်ထံးပူၤညါန့ၣ်လီၤ. လံာ်ယိၤဟၣ်ဆၢဒိၣ် 14 ဆၢဖိ 6 ဒီး 7 န့ၣ် တဲစ့ၢ်ကီးဝဲလီၤ. ယဲဒၣ်ယမ့ၢ်ကျဲ ဒီးတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်လၢယၤဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. ကျဲလၢကဆှၢပှၤဆူတၢ်မူထူယိာ် လၢပကတုၤဆူတၢ်အုၣ်က့ၤခီၣ်က့ၤအဂီၢ်န့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်တဂၤအံၤန့ၣ်လီၤ. တၢ်လၢကစၢ်ယ့ၣ်ၡူးခရံာ်တဂၤအံၤန့ၣ် အဝဲမ့ၢ်ဝဲဒၣ်ကစၢ်ယွၤလီၤ. အဝဲန့ၣ်ပမ့ၢ်ဖးလၢလံာ် ဖံလံးပံး ဆၢဒိၣ် 2 ဆၢဖိ 6 န့ၣ် ပာ်လီၤဝဲဒၣ် အဝဲဒၣ်န့ၣ် အိၣ်ဒီးယွၤအက့ၢ်အဂီၤ, ဒီးပာ်အသးထဲသိးဒီးယွၤ, တဆိကမိၣ်ဘၣ်လၢအဂုာ်န့ၢ်ပှၤဂၤတၢ်ဘၣ်. ဘၣ်ဆၣ်ဒီး ညိကွံာ်အလၤကပီၤ, ဒီးလိၣ်ထီၣ်အသးလၢပှၤကညီ, ဒီးဒိးန့ၢ်ကုၢ်အက့ၢ်အဂီၤလီၤ. အဝဲအံၤ ကစၢ်ယ့ၣ်ၡူးခရံာ်တဂၤအံၤန့ၣ် အဝဲမ့ၢ်ဝဲဒၣ်ကစၢ်ယွၤ လၢအဝဲခီဖျိလၢ ပှၤဟီၣ်ခိၣ်ဖိကတုၤလၢတၢ်အုၣ်က့ၤခီၣ်က့ၤ ဒီးကထံၣ်က့ၤတၢ်ကျဲတၢ်မ့ၢ်တၢ်တီအဂီၢ်န့ၣ်န့ၣ် အဝဲဘၣ်ဟဲလိၣ်ထီၣ်သးလၢပှၤကညီ, ဒီးအဝဲဘၣ်ဟဲလီၤဝဲဒီးဘၣ်လၢတၢ်ဆီၣ်လီၤသးအပူၤ, ဘၣ်အဝဲဘၣ်ဒိးန့ၢ်ဝဲဒၣ်ကုၢ်အက့ၢ်အဂီၤ, ဒီးအဝဲဒၣ်ဘၣ်တူၢ်တံၢ်သးလၢသ့ၣ်ဖျၢၣ်ထူၣ်စုညါအလိၤ, ဒီး လၢကွံာ်ဝဲဒၣ်ပှဲၤဝဲဒၣ်ပှၤဟီၣ်ခိၣ်ဖိခဲလၢာ်သ့ၣ်တဖၣ်အတၢ်တိာ်တဖၣ်လီၤ. ဖဲလံာ်ယိၤဟၣ်ဆၢဒိၣ် 1 ဆၢဖိ 14 န့ၣ်န့ၣ် ဒီးပာ်လီၤထီၣ်ဝဲဒၣ်, ဖဲဒၣ်ပှၤလၢအတူၢ်လိာ်အီၤဒီးစူၢ်က့ၤနာ်က့ၤသ့ၣ်တဖၣ်န့ၣ် ဟ့ၣ်ဝဲလၢအစိကမီၤ ဒ်သိးကကဲထီၣ်ယွၤအဖိလီၤ. အဃိသတးဒီး ပမ့မ့ၢ်ပှၤလၢအတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် ပကဲထီၣ်ဝဲဒၣ်ယွၤအဖိ, ခီဖျိလၢကစၢ်ယ့ၣ်ၡူးခရံာ်တဂၤအံၤအဃိန့ၣ်လီၤ. ဒ်န့ၣ်အသိးစ့ၢ်ကီး လံာ်ခံကရံၣ်သူးပာ်ဖျါထီၣ်ဝဲဒၣ်လၢ ခံကရံၣ်သူး ဆၢဒိၣ် 5 ဆၢဖိ 17 န့ၣ်, ပှၤတဂၤဂၤအိၣ်လၢခရံာ်အပူၤဒီး မ့မ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. ဒ်သိးဒီးပကမ့ၢ်ထံၣ်က့ၤကျဲလၢအမ့ၢ်အတီအဂီၢ်န့ၣ်န့ၣ်, ကျဲအိၣ်ထဲတဘိလၢကစၢ်ယ့ၣ်ၡူးခရံာ်လီၤ. ဒီးပမ့ၢ်ဝဲဒၣ်တၢ်ဘၣ်တ့သ့ၣ်တဖၣ်လီၤ. အဃိသတးန့ၣ်ဒီး ပမ့မ့ၢ်တၢ်ဘၣ်တ့လၢ ဒီးထံၣ်က့ၤကစၢ်ယ့ၣ်ၡူးခရံာ်နီၢ်နီၢ်န့ၣ်န့ၣ် ပကဲထီၣ်က့ၤပှၤအသီလၢခရံာ်အပူၤန့ၣ်လီၤ. အဃိသတးန့ၣ်ဒီး ပှၤတနီၤနီၤကအုၣ်အသးလီၤ. ဖဲလၢအဝဲသ့ၣ်တဖၣ်တၢ်အိၣ်မူလၢအပူၤကွံာ် ကဘၣ်ကမၣ်ဘၣ်တၢ်ဒ်လဲၣ်ဒ်လဲၣ်ဒ်လဲၣ်, ဘၣ်ဆၣ်သနာ်က့န့ၣ် လၢအဝဲသ့ၣ်တဖၣ်ထံၣ်က့ၤကစၢ်ယ့ၣ်ၡူးခရံာ် ဒီး အုၣ်အသး ခီဖျိလၢထံၣ်က့ၤကျဲတၢ်မ့ၢ်တၢ်တီအဃိသတးန့ၣ် အဝဲသ့ၣ်တဖၣ်န့ၣ်ကဲထီၣ်က့ၤပှၤအသီလၢခရံာ်အပူၤန့ၣ်လီၤ. အဃိသတးန့ၣ်ဒီး ကျဲအိၣ်ထဲတဘိလၢ တၢ်သ့ၣ်ညါအါထီၣ်တၢ်မ့ၢ်တၢ်တီအံၤန့ၣ် မ့ၢ်ဝဲဒၣ်ကျဲတဘိလၢ ပကသ့ၣ်ညါဝဲဒၣ်ကစၢ်ယ့ၣ်ၡူးခရံာ်တဂၤအံၤလၢ အဝဲကဆှၢပှၤဆူတၢ်မူထူယိာ်န့ၣ်လီၤ. ဒီးတၢ်ဂ့ၢ်ဖိလွံၢ်ထံၣ်တထံၣ်, တၢ်ဂ့ၢ်ဖိလွံၢ်ထံၣ်တထံၣ်န့ၣ် implication for prayer, implication for prayer. တၢ်ထုကဖၣ်န့ၣ်မ့ၢ်စ့ၢ်ကီးဝဲဒၣ် အဝဲဒၣ်မူဒါတခါလၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ကိးဂၤဒဲးလၢပကဘၣ်ဘါထုကဖၣ်လိာ်သကိးပသးန့ၣ်လီၤ. လံာ်စီဆှံ အတၢ်ဟံးစုနဲၣ်ကျဲပှၤလၢပကဘၣ်ဘါထုကဖၣ်စ့ၢ်ကီးလၢပှၤကိးဂၤဒဲးအဂီၢ်န့ၣ်လီၤ. ပကဘၣ်ဘါထုကဖၣ်လၢပှၤလၢအိၣ်ဒီးတၢ်စိတၢ်ကမီၤ, ပှၤလၢအမ့ၢ်ခိၣ်နၢ်သ့ၣ်တဖၣ်, ခီဖျိလၢကစၢ်ယွၤမၤဒိၣ်ထီၣ်လဲၤထီၣ်အဝဲသ့ၣ်တဖၣ် ဟ့ၣ်မူဒါအဝဲသ့ၣ်တဖၣ်, ဒီးလၢအဝဲသ့ၣ်တဖၣ်အမူဒါတၢ်ဖံးတၢ်မၤအပူၤန့ၣ်လီၤ. လၢပတၢ်အိၣ်ဖှိၣ်အပူၤ ခရံာ်တၢ်အိၣ်ဖှိၣ်ဖဲအံၤမ့ၢ်ဂ့ၤ, တၢ်အိၣ်ဖှိၣ်သရၣ် မ့ၢ်ပှၤလၢကဘၣ်လဲၤခီဖျိကွၢ်ဆၢၣ်မဲာ်ဒၣ် လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤ အဃိသတးဒီး တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် မ့ၢ်ဝဲဒၣ်မူဒါလၢ ကဘၣ်ဘါထုကဖၣ်တၢ်လၢ ခိၣ်နၢ်သ့ၣ်တဖၣ်အဂီၢ်, ဘၣ်မနုၤအဃိလဲၣ် တၢ်လၢတၢ်အိၣ်ဖှိၣ်သရၣ်န့ၣ်န့ၣ် ကဘၣ်ကွၢ်ဆၢၣ်မဲာ်တၢ်အါဘၣ်, တၢ်ကီတၢ်ခဲတၢ်လဲၤခီဖျိ အဃိသတးဒီး ပမ့ၢ်တဘါထုကဖၣ်တၢ်လၢအဝဲသ့ၣ်အဂီၢ်ဘၣ်န့ၣ်န့ၣ်, တဘျီဘျီတၢ်ကွၢ်ဆၢၣ်မဲာ်လၢအဝဲသ့ၣ်တဖၣ်လဲၤခီဖျိကွၢ်ဆၢၣ်မဲာ်ဝဲကတန့ၢ်ဘၣ်န့ၣ်န့ၣ်, တၢ်သ့ၣ်တဖၣ်န့ၣ် ကထုးလီၤစၢ်က့ၤတၢ်အသူးအသ့ၣ်အလၤကပီၤ က့ၤဝဲဒၣ် လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. ဒ်န့ၣ်အသိးစ့ၢ်ကီး လၢပအိၣ်မူလၢထံသဘျ့ကီၢ်သဘျ့အပူၤ, ခိၣ်နၢ်လၢဘၣ်တၢ်ပာ်လီၤအီၤ ကီၢ်အမဲရကၤကီၢ်ခိၣ်မ့ၢ်ဂ့ၤ, ဒီးပှၤလၢအပၢဆှၢတၢ်လၢထံသဘျ့ကီၢ်သဘျ့အပူၤမ့ၢ်ဂ့ၤ, ပဘၣ်ဘါထုကဖၣ်စ့ၢ်ကီးလၢ အဝဲသ့ၣ်တဖၣ်အဂီၢ်လီၤ. ဘၣ်မနုၤအဃိလဲၣ် အဝဲသ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ်ပှၤ မ့ၢ်ဟံးထီၣ်မူဒါလၢထံဖိကီၢ်ဖိသ့ၣ်တဖၣ် လၢလၢဆ့ဆ့လၢအဝဲသ့ၣ်တဖၣ်ကဘၣ်တီခိၣ်ရိၣ်မဲဝဲဒၣ် တၢ်လၢအဝဲသ့ၣ်တဖၣ်ဘၣ်လဲၤခီဖျိဘၣ်ဆိၣ်ဂ့ၤဝဲသ့ၣ်တဖၣ်န့ၣ်န့ၣ် တဘျီတခီၣ်န့ၣ် လၢအဝဲသ့ၣ်တၢ်ပၢတၢ်ဆှၢပူၤန့ၣ် အတၢ်ဟံးစုနဲၣ်ကျဲသ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်. အဃိသတးန့ၣ်ဒီး အဝဲအံၤမ့ၢ်တၢ်တခါလၢ ထံဖိကီၢ်ဖိသ့ၣ်တဖၣ် ပှၤလၢ စူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကဘၣ်ဘါထုကဖၣ်စ့ၢ်ကီးလၢခိၣ်နၢ်သ့ၣ်တဖၣ် လၢအဝဲသ့ၣ်တဖၣ်တၢ်အိၣ်မူ အတၢ်ပၢတၢ်ဆှၢ အတၢ်ဟံးစုနဲၣ်ကျဲသ့ၣ်တဖၣ်န့ၣ် ကမ့ၢ်တၢ်လၢအဘၣ်ကစၢ်ယွၤအသး. အဝဲအံၤမ့ၢ်စ့ၢ်ကီးတၢ်ကါဒိၣ်တခါ လၢ တၢ်ထုကဖၣ်မ့ၢ်တၢ်လၢအဆီတလဲဒီး ပအိၣ်ထီၣ်တၢ်လၢ ဆီတလဲတၢ်သ့စ့ၢ်ကီးလၢတၢ်အိၣ်မူပူၤန့ၣ်လီၤ. လၢလံာ်စီဆှံပူၤဘၣ်ဃးဒီးအဝဲဒၣ် တၢ်ဂ့ၢ်လၢလံာ်မၤတၢ် ဆၢဒိၣ် 12 ဆၢဖိ 1 တုၤလၢ 10 ဒီး လံာ်မၤတၢ် ဆၢဒိၣ် 12 ဆၢဖိ 1 တုၤလၢ 10 န့ၣ်န့ၣ် အဝဲဘၣ်ဃးဒီးစီၤပ့းတရူး ဒီးအဝဲယကဖးဖျါထီၣ်အဂ့ၢ်တစဲးဖိ လံာ်မၤတၢ် ဆၢဒိၣ် 12 ဆၢဖိ 1 တုၤလၢ 10, ဒီးလၢအကတီၢ်ဖဲန့ၣ်အခါခါ စီၤပၤဟ့ရိာ် ယူာ်ထီၣ်အစုဒ်သိးကဘၣ်အၢဘၣ်သီပှၤတၢ်အိၣ်ဖှိၣ်ဖိတနီၤနီၤလီၤ. ဒီးဘၣ်သံစီၤယၤကိာ်လၢအဒီပုၢ်ဝဲၢ်ဒီးစီၤယိၤဟၣ်လၢတၢ်လီၤ. ဒီးမ့ၢ်အထံၣ်လၢတၢ်န့ၣ်ဘၣ်ပှၤယူဒၤဖိ ဒီးပာ်ထီၣ်ကဒီးဝဲ, ဒီးဟံးဃာ်စ့ၢ်ကီးစီၤပ့းတရူးလီၤ. ဒီးမ့ၢ်မူခိၣ်တဘၣ်ဒီးကိးဘ့ၣ်အဘုၣ်ဒံးတဖၣ်, ဒီးဟံးဃာ်ဒၢဒီးလၢကိာ်ပူၤ, ဒီးဟ့ၣ်လီၤလၢပှၤသုးဖိ 16 ဂၤအစုပူၤ, ဒ်သိးကပိာ်အီၤလီၤ. ဒီးဘူၣ်လဲၤကပၤန့ၣ်မ့ၢ်ပူၤကွံာ်ဒီး သးကဆှၢထီၣ်ဆူပှၤဂီၢ်မုၢ်ကယါလီၤ. ဒီးစီၤပ့းတရူးဘၣ်တၢ်ပိာ်အီၤလၢကိာ်ပူၤ, ဘၣ်ဆၣ်ဒီးတၢ်အိၣ်ဖှိၣ်ဘါထုကဖၣ်တၢ်လၢယွၤသပှၢ်ပှၢ်လၢအဂီၢ်လီၤ. ဒီးဖဲစီၤဟ့ရိာ်သးကဆှၢထီၣ်အကတီၢ်ပူၤထီၣ်ဒီး, လၢမုၢ်တနၤန့ၣ် စီၤပ့းတရူးဘၣ်တၢ်စၢဃာ်အီၤလၢထးသွဲခံဘိ, ဒီးမံသပ့ၤဝဲလၢပှၤသုးဖိခံဂၤအဘၢၣ်စၢၤ, ဒီးပှၤပၢၤတၢ်လၢဃိာ်တြဲၤဖီၣ်တံၢ်ဒီးပၢၤတၢ်လီၤ. ဒီးကွၢ်ကွၢ်, ယွၤအကလုၢ်ကထါအိၣ်ထီၣ်လၢ အိၣ်ထီၣ်ဒီးတၢ်ကပီၤထီၣ်လၢကိာ်ပူၤ, ဒီးအဝဲဒၣ်တီၢ်စီၤပ့းတရူးကပၤ, ဒီးဒုးဂဲၤဆၢထၢၣ်စီၤအီၤဒီးစံးဝဲဒၣ်, ဂဲၤဆၢထၢၣ်ချ့ချ့တက့ၢ်, ဒီးထးသွဲလီၤဃ့ၢ်ကွံာ်လၢအစုလိၤလီၤ. ဒီးကလူးန့ၣ်စံးဘၣ်အီၤ, ကံၢ်တူာ်ထီၣ်နၤသး, ဒီးတိာ်ထီၣ်နခီၣ်ပူၤတက့ၢ်. ဒီးပာ်ဝဲဒ်န့ၣ်လီၤ. ဒီးစံးဘၣ်အီၤ, ကးထီၣ်နယၣ်, ဒီးပိာ်ယခံတက့ၢ်. ဒီးဟးထီၣ်ပိာ်ခံ, ဒီးကလူးဘၣ်တၢ်န့ၣ် တသ့ၣ်ညါဘၣ်လၢအဘၣ်ဒိထီၣ်ဘၣ်, ဒီးဆိကမိၣ်ဝဲလၢအထံၣ်တၢ်လၢညါခီလီၤ. ဒီးတုၤအလဲၤပူၤကွံာ်ပှၤပၢၤတၢ်တတီၤခံတီၤ, ဒီးပၢလၢတြဲၤလၢထး လၢအဆှၢထီၣ်အီၤဆူဝ့ၢ်ပူၤဒီး, အဝဲန့ၣ်အိးထီၣ်အသး, အိးထီၣ်ဒၣ်အသးလၢအဂီၢ်လီၤ. ဒီးဟးထီၣ်ဝဲဒီး လဲၤကတၢၢ်လၢကျဲတဘိဖိတဘိ, ဒီးကလူးန့ၣ်လီၤဖးဒီးအီၤတကီၢ်ခါလီၤ. ဒီးစီၤပ့းတရူးသ့ၣ်ညါထီၣ်က့ၤအသးဒီးစံးဝဲဒၣ်, ခဲကနံၣ်အံၤ ယသ့ၣ်ညါထီၣ်ထီၣ်လၢကစၢ်မၢလီၤအကလူးအံၤ, ဒီးပာ်ဖှိၣ်ပာ်ပျဲလၢစီၤဟ့ရိာ်အစုပူၤ, ဒီးလၢပှၤယူဒၤဖိအတၢ်ကွၢ်လၢ်ခဲလၢာ်အပူၤန့ၣ်လီၤ. အဝဲအံၤန့ၣ် ပမ့ၢ်ဖးတၢ်ဂ့ၢ်ဝဲန့ၣ် ပသ့ၣ်ညါဘၣ်လၢစီၤပ့းတရူး ခီဖျိလၢအဝဲ စိာ်ဝဲဒၣ်တၢ်သးခုကစီၣ်ဒီးဘၣ်တၢ်ဖီၣ်အီၤလၢ အဝဲအံၤန့ၣ်လၢရိမ့ၤ စီၤဟ့ရိာ်, ရိမ့ၤစီၤပၤ, အဝဲဖီၣ်အီၤ ဒီးပတဲမးလၢဖုၣ်န့ၣ်ဒုး ပှၤပာ်လၢဃိာ်ပူၤအိၣ်လၢအဆၢကတီၢ်မ့ၢ်ဘၣ်ဒီးပှၤ အဝဲဒၣ်ကဘၣ်လဲၤပာ်ဖျါထီၣ်အသးလၢ ပှၤကဘၣ်သံအီၤလီၤ. ဘၣ်ဆၣ်သနာ်က့န့ၣ်န့ၣ် ဒီးစီၤပ့းတရူး အဝဲဒၣ်ခီဖျိလၢဘၣ်တၢ်သးခုကစီၣ်တၢ်ဖံးတၢ်မၤအဃိသတးန့ၣ်န့ၣ် အဝဲလီၤဘူၣ်လီၤတီၤဖးဒိၣ်ညါ, လံာ်စီဆှံပာ်ဖျါဝဲဒၣ်လၢ ဒီးဖဲလၢပှၤဖီၣ်အီၤအဆၢကတီၢ်န့ၣ် ပှၤပာ်အီၤလၢဃိာ်ပူၤန့ၣ် အဝဲမံသပ့ၤဘၣ်သး ယိယိလီၤ. ဒီးအဝဲတၢ်ကိၢ်တၢ်ဂီၤတအိၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲဒုး အဝဲမံဝဲဒၣ်လၢ peaceful လၢတၢ် ဘၣ်မနုၤအဃိလဲၣ် အဝဲတၢ်ဘူၣ်လီၤဒီးမံဝဲဒၣ်ယိယိလီၤ. အဃိသတးန့ၣ် ပတဲဘၣ်လၢ ခီဖျိလၢတၢ်ထုကဖၣ် ခီဖျိလၢတၢ်အိၣ်ဖှိၣ်ဖိလၢအိၣ်ဝဲဒၣ်လၢယရူၤၡလ့ၣ်ပူၤန့ၣ် ဘါထုကဖၣ်တၢ်လၢစီၤပ့းတရူးအဂီၢ်, အဃိသတးန့ၣ်ဒီး ခီဖျိလၢတၢ်ထုကဖၣ် လံာ်စီဆှံပာ်ဖျါထီၣ်ဝဲဒၣ်လၢဖဲဆၢဖိ 5 န့ၣ်န့ၣ်, ဒီးစီၤပ့းတရူးဘၣ်တၢ်ပိာ်အီၤလၢဃိာ်ပူၤ, ဘၣ်ဆၣ်ဒီးတၢ်အိၣ်ဖှိၣ်ဘါထုကဖၣ်တၢ်လၢယွၤသပှၢ်ပှၢ်လၢအဂီၢ်လီၤ. Earnest prayer, earnest prayer. တၢ်လၢ earnest prayer န့ၣ် သပှၢ်ပှၢ် သယုၢ်သပှၢ် ဘါထုကဖၣ်လၢတၢ်သူၣ်အိၣ်သးအိၣ်အဃိသတးန့ၣ်ဒီး ကစၢ်ယွၤန့ၣ် respond ဝဲဒၣ်တၢ်စံးဆၢ အဝဲတၢ်ထုကဖၣ်ဝဲအံၤ, ဒီးပတဲဘၣ်လၢအဖုၣ်န့ၣ်ဒီး ကစၢ်ယွၤပျဲလီၤဝဲဒၣ်ကလူးတဂၤ လဲၤမၤထူၣ်ဖျဲးထီၣ်က့ၤအီၤ, ပမ့ၢ်ကွၢ်လၢပှၤကညီတၢ်ထံၣ်ဒီး ထူၣ်ဖျဲးတသ့လၢၤဘၣ်. ဘၣ်မနုၤအဃိလဲၣ် အဝဲအိၣ်ဝဲဒၣ်လၢ အဝဲဒၣ်ပှၤပၢၤတၢ်ဖဲအံၤတဂၤ, ဒီးလၢ က့က့တဂၤ လၢကၠွဲတဂၤ, ဒီးအဝဲအိၣ်ဒၣ်လၢပှၤခၢၣ်သးလီၤ. ဒီးဘၣ်တၢ်စၢဃာ်လၢထးသွဲခံဘိ, ဒီးအဆၢကတီၢ်မ့ၢ်ဘၣ်ဒီး ပတဲဘၣ်လၢအဝဲကဘၣ်လဲၤပာ်ဖျါထီၣ်သး ဒီးပှၤကဘၣ်သံအီၤ, ဘၣ်ဆၣ်သနာ်က့န့ၣ် ကစၢ်ယွၤပျဲလီၤဝဲဒၣ်အကလူး, ဒီးပတဲဘၣ်လၢဖုၣ်န့ၣ် ပမ့ၢ်ဖးဖဲဆၢဖိ 7 ဒီး 8 န့ၣ် ပထံၣ်ဘၣ်လီၤ. အဝဲန့ၣ်တီၢ်ဝဲဒၣ်စီၤပ့းတရူးကပၤ ဒီးဒုးဂဲၤဆၢထၢၣ်အီၤ, ဒီးစံးဝဲဒၣ်, ဂဲၤဆၢထၢၣ်က့ၤက့ၤတက့ၢ်, ဒီးထးသွဲဝဲန့ၣ်လီၤဃ့ၢ်က့ၤလၢစုလိၤလီၤ. ပမ့ၢ်စဲးဖးလၢယွၤန့ၣ် ပာ်ဖျါဒၣ်လၢ အဝဲန့ၣ်န့ၣ် ခီဖျိလၢစီၤပ့းတရူး အဝဲဒၣ်မံကဘၣ်သးအဃိသတးန့ၣ် လီၤဂာ်ဒ်သိးအဝဲထံၣ်တၢ်လၢညါခီလီၤ. တမ့ၢ်တၢ်လၢမံဘၣ်လၢအနီၢ်ကီၢ်ဘၣ်. ဘၣ်ဆၣ်သနာ်က့ဒီးန့ၣ်န့ၣ် တုၤလၢကလူးဝဲန့ၣ် စၢပူၤဖျဲးအီၤ လၢဃိာ်ပူၤတဆီဘၣ်တဆီ, တုၤလၢအဝဲဖျိးထီၣ်တၢ်ချၢဖဲန့ၣ်, အဝဲသ့ၣ်ညါလီၤက့ၤသးလၢ ကစၢ်ယွၤပာ်တၢ်လၢအဂီၢ်, ဒီးကစၢ်ယွၤပာ်ပူၤပာ်ဖျဲးအီၤလၢ ဒီးစီၤပၤဟ့ရိာ်အတၢ်, ဒီးလၢတၢ်ကပာ်သံအီၤလီၤ. အဝဲအံၤန့ၣ် ခီဖျိလၢတၢ်ထုကဖၣ်အဃိသတးန့ၣ်န့ၣ်, အဝဲမ့ၢ်စ့ၢ်ကီးတၢ်တခါလၢ ကစၢ်ယွၤပမ့ၢ်ဃ့ဘါထုကဖၣ်တၢ်လၢ သပှၢ်ပှၢ်န့ၣ်လၢ ကစၢ်ယွၤကပာ်တၢ်လီၤလး အဝဲ တပှၢ်လၢတၢ်အိၣ်မူပူၤန့ၣ် ဒီးပသဘၢလီၢ်ဒိၣ်ဘၣ်ဒီး ဖဲလံာ်ဧ့ၤဘြံၤ ဆၢဒိၣ် 13 န့ၣ် စံးဘၣ်ပှၤလီၤ. လံာ်ဧ့ၤဘြံၤဆၢဒိၣ် 13 ဆၢဖိ 7 န့ၣ် တဲဝဲဒၣ် ပှၤလၢအကဲတ့ၢ်သုခိၣ်လၢအစံၣ်တဲၤတဲလီၤသုလၢယွၤအကလုၢ်ကထါတဖၣ်န့ၣ် သ့ၣ်နီၣ်အီၤတက့ၢ်, သ့ၣ်နီၣ်ထီၣ်အီၤတက့ၢ်, ဒီးကွၢ်ထံအတၢ်ကျဲးစၢးအကတၢၢ်, ဒီးဘါထုအတၢ်နာ်ခံတက့ၢ်. အဃိသတးဒီးအခိၣ်နၢ် လၢဘၣ်တၢ်ပာ်လီၤ လၢမုၢ်မဆါတနံၤညါအံၤန့ၣ် အဝဲမ့ၢ်စ့ၢ်ကီး လၢပကဘၣ်ဘါထုကဖၣ်တၢ်လၢအဝဲသ့ၣ်တဖၣ်အဂီၢ်, အဃိသတးဒီး ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိန့ၣ် တၢ်ထုကဖၣ်မ့ၢ်တၢ်လၢအကါဒိၣ်, ပမ့ၢ်ဃ့ဘါထုကဖၣ်လၢတၢ်သူၣ်အိၣ်သးအိၣ် လၢတၢ်သယုၢ်သပှၢ်ပူၤန့ၣ်, ခီဖျိတၢ်ထုကဖၣ်အဃိသတးန့ၣ် အဝဲအံၤန့ၣ် တၢ်လီၤလးသ့ၣ်တဖၣ်ကဘၣ်သးန့ၣ် ပသဘၢလီၢ်ဒိၣ်ဘၣ်, ဒီးတၢ်လၢအကတၢၢ်တထံၣ် တၢ်ဂ့ၢ်ဖိလၢအကတၢၢ်တထံၣ်န့ၣ် theology debate, theology debate ဒီး လံာ်စီဆှံအတၢ်ကတိၤ, လံာ်စီဆှံအတၢ်ကတိၤဂ့ၢ်လိာ်ဘှီလိာ်, တၢ်ကတိၤဂ့ၢ်လိာ်ဘှီလိာ်, လံာ်စီဆှံတဆၢအံၤန့ၣ် ခဲအံၤန့ၣ် ဘၣ်တၢ်ယိးထီၣ်ဒီးတၢၣ်ပီၣ်တၢၣ်ပီသကိးဝဲဒၣ်လၢ တၢ်ဂ့ၢ်လၢအဘၣ်ဃးဒီး ကစၢ်ယွၤကစံၣ်ညီၣ်ဝဲဒၣ်တၢ်လၢ တၢ်ကဘၣ်သးလၢခါဆူညါဒ်လဲၣ်ဒ်လဲၣ်, ဒီးတၢ်လၢကစၢ်ယွၤကဘၣ်ဝဲန့ၣ် ကဘၣ်ဝဲလီၤ. ပှၤကညီတနီၤန့ၣ် ကတိၤဂ့ၢ်လိာ်ဝဲဒၣ်လၢ ကစၢ်ယွၤအတၢ်အုၣ်က့ၤခီၣ်က့ၤန့ၣ် တမ့ၢ်တၢ်လၢ တမ့ၢ်တၢ်ထီဘိလၢကဘၣ်သးဘၣ်. ဘၣ်ဆၣ်ဒီးမ့မ့ၢ်ပှၤအဂၤတနီၤ, ပှၤအဂၤတနီၤလၢ ခရံာ်ဖိအတၢ်စူၢ်တၢ်နာ်တနီၤလၢအဟံးဃာ်ဝဲဒၣ် doctrine တၢ်စူၢ်တၢ်နာ်တၢ်သိၣ်တၢ်သီသ့ၣ်တဖၣ်ဂၢၢ်ကျၢၤန့ၣ်, အဝဲသ့ၣ်န့ၣ် ဘှီဘၣ်မၤဂ့ၤထီၣ်က့ၤဝဲဒၣ်လံာ်စီဆှံတဆၢအံၤ, ဒီးကတိၤကျိၤထံက့ၤဝဲဒၣ်လၢ တၢ်အုၣ်က့ၤခီၣ်က့ၤန့ၣ် တမ့ၢ်လၢ ပှၤတဂၤဘၣ်တဂၤဘၣ်, မ့ၢ်ဝဲဒၣ်လၢ အဝဲဒၣ် all kind, all type ပှၤကလုာ်ခဲလၢာ် ကဒိးန့ၢ်ဘၣ်က့ၤ တၢ်မူကထူယိာ်န့ၣ်လီၤ. တၢ်ကတိၤလၢခံန့ၣ် ယအဲၣ်ဒိးတဲဒ်အံၤလီၤ. ဒ်ပမ့ၢ်ဝဲဒၣ် ယွၤအခ့အပှၤ ဒီးပမ့ၢ်ဝဲဒၣ် ဒီးပှၤလၢအပာ်ကစၢ်ယွၤတၢ်သးခုကစီၣ်တၢ်ဘူၣ်တၢ်ဘါအသိးန့ၣ်, အဃိသတးဒီး မူဒါအိၣ်ဝဲဒၣ်လၢ ပကဘၣ်မၤတၢ်သးခုကစီၣ်တၢ်ဘူၣ်တၢ်ဘါလၢ ပလီၢ်ဒီးကဒၢဝဲ ဒ်တၢ်လၢ်လၢအိၣ်ဒီးပှၤအသိးန့ၣ်လီၤ. ကစၢ်ယွၤသူပှၤတဂၤဒီးတဂၤတဒ်သိးဘၣ်. အဃိသတးဒီး ဘၣ်ဆၣ်ဒီးလၢပတၢ်မၤတၢ်သးခုကစီၣ်တၢ်ဘူၣ်တၢ်ဘါအပူၤန့ၣ် ပကဘၣ်မ့ၢ်ပှၤလၢအကါဒိၣ်လၢ ပကဘၣ်အိၣ်မူထွဲ ဒီးမၤထွဲဝဲဒၣ် ကစၢ်ယ့ၣ်ၡူးခရံာ်အတၢ်မၤလိာ်သ့ၣ်တဖၣ်န့ၣ်လီၤ. တၢ်ဘၢဖိစီၤပီလူး မ့ၢ်ပှၤတဂၤလၢဘၣ်တၢ်ဃုထၢအီၤလီၤလီၤဆီဆီ, အဝဲတဘၣ်တၢ်ဃုထၢအီၤလၢ ပှၤ 12 ဂၤအကျါဘၣ်, အဝဲဘၣ်တၢ်ဃုထၢအီၤလီၤလီၤဆီဆီ လၢအဝဲဒၣ် ဖဲလၢအဝဲကလဲၤဖီၣ်ဝဲဒၣ်ပှၤခရံာ်ဖိ လၢဝ့ၢ်ယရူၤၡလ့ၣ်, ဒီးကဟဲက့ၤ ပၢလီၤဝဲဒၣ်လၢဃိာ်ပူၤဆၢကတီၢ်န့ၣ်န့ၣ်, ဒီးဖဲလၢအဝဲလဲၤလၢကျဲဆၢကတီၢ်န့ၣ် ဖဲလၢတၢ်မ့ၢ်စ့အကျဲဆၢကတီၢ်န့ၣ်န့ၣ်, အဝဲဘၣ်သဂၢၢ်ဒီးကစၢ်ယ့ၣ်ၡူးခရံာ်, ဒီးဖဲန့ၣ်ဆၢကတီၢ်န့ၣ်န့ၣ် အဝဲထံၣ်က့ၤကစၢ်ယ့ၣ်ၡူးခရံာ်, ဒီးအဝဲဒိးစူၣ်ဒိးဘျၢက့ၤသး, ဒီးအဝဲစးထီၣ်မၤဝဲဒၣ်တၢ်သးခုကစီၣ်တၢ်ဘူၣ်တၢ်ဘါန့ၣ်လီၤ. ခီဖျိလၢစီၤပီလူး အဝဲဒၣ်မၤတၢ်သးခုကစီၣ်တၢ်ဘူၣ်တၢ်ဘါအံၤန့ၣ်, အဝဲတၢ်ကါဒိၣ်ကတၢၢ်န့ၣ်န့ၣ်, အဝဲလူၤပိာ်ထွဲဝဲဒၣ်ကစၢ်ယ့ၣ်ၡူးခရံာ်အ ethics အတၢ်သကဲးပဝး, ဘၣ်မနုၤအဃိလၢယဘၣ်တဲဒ်န့ၣ်လဲၣ်, ဒီးဖဲ 1 ကရံၣ်သူး ဆၢဒိၣ် 11 ဆၢဖိ 1 န့ၣ် ပာ်ဖျါထီၣ်ဝဲဒၣ်လီၤ. ကွၢ်လိယၤ ဒ်ယကွၢ်လိယၤစ့ၢ်ကီးခရံာ်အသိးန့ၣ်တက့ၢ်. ဒီးအဝဲအံၤန့ၣ်မ့ၢ်ဒၣ်စီၤပီလူးပာ်ဖျါထီၣ်ဝဲဒၣ် ethics လၢအဝဲကွၢ်လိဝဲဒၣ်ကစၢ်ယ့ၣ်ၡူးခရံာ်, ကွၢ်လိယၤ ဒ်ယကွၢ်လိယၤစ့ၢ်ကီးခရံာ်အသိးန့ၣ်တက့ၢ်. ခီဖျိလၢစီၤပီလူးတဂၤအံၤန့ၣ် အဝဲမၤတၢ်သးခုကစီၣ်တၢ်ဘူၣ်တၢ်ဘါအံၤန့ၣ်, အဝဲမ့မ့ၢ်ပှၤတဂၤလၢဘၣ်တၢ်ဃုထၢလီၤလီၤဆီဆီဘၣ်ဆၣ်သနာ်က့ဒီး, ခီဖျိလၢအဝဲအတၢ်သးခုကစီၣ်တၢ်ဘူၣ်တၢ်ဘါအံၤန့ၣ် ရၤလီၤအသးလၢ Asia Minor တကပၤန့ၣ် ဘၣ်တၢ်သ့ၣ်ညါအီၤ, ဒီးဒ်န့ၣ်အသိးစ့ၢ်ကီးလၢ ပမ့ၢ်ဖးလၢလံာ်စီဆှံအသီတကတြူၢ်အပူၤန့ၣ် ဒီးလၢလံာ်ရိမ့ၤ တုၤလၢအဝဲဒၣ်ဖံလံးမိၣ်န့ၣ်, လံာ် 13 ဘ့ၣ်န့ၣ် ဘၣ်တၢ်ကွဲးအီၤလၢစီၤပီလူးန့ၣ်လီၤ. စီၤပီလူးအတၢ်ကွဲးသ့ၣ်တဖၣ်န့ၣ် ပှၤတဆိကမိၣ်လၢ အကကဲထီၣ်လံာ်စီဆှံဘၣ်. ဘၣ်ဆၣ်သနာ်က့ဒီး ခီဖျိလၢ အဝဲဒၣ်အတၢ်ကွဲးန့ၣ် ခီဖျိလၢ ယွၤအသးစီဆှံထိးဘၣ်အီၤ, ဒီးဟဲခီဖျိလၢကစၢ်ယွၤအသး တၢ်စံးတၢ်ကတိၤအဃိသတးန့ၣ်န့ၣ်, အဃိသတးဒီး တုၤလၢမုၢ်မဆါတနံၤညါအံၤန့ၣ် လံာ်စီဆှံအသီတကတြူၢ်အံၤန့ၣ် ဒီးအဝဲဒၣ်ဘၣ်တၢ်သူလၢလံာ် 13 ဘ့ၣ်အကျါန့ၣ် မ့ၢ်ဝဲဒၣ်စီၤပီလူးတၢ်ကွဲး, ဒီးဘၣ်တၢ်သူစ့ၢ်ကီးလၢလံာ်စီဆှံအသီတကတြူၢ်န့ၣ်လီၤ. အဃိသတးဒီး စီၤပီလူးတဲစ့ၢ်ကီးဝဲလီၤ, သးတမံၤလၢအိၣ်လၢယ့ၣ်ၡူးခရံာ်ပူၤန့ၣ် ပအိၣ်စ့ၢ်ကီးလၢသုပူၤတက့ၢ်. အဃိသတးဒီး ဒ်သိးဒီးပတၢ်သးခုကစီၣ်တၢ်ဘူၣ်တၢ်ဘါ ကဒိးသးလဲၤထီၣ်အဂီၢ် အဝဲန့ၣ် ကျဲအိၣ်ထဲတဘိလၢ ပကဘၣ်မ့ၢ်ပှၤလၢကွၢ်လိဝဲဒၣ်ကစၢ်ယ့ၣ်ၡူးခရံာ်အ ethic ဒီး ပကဘၣ်လူၤပိာ်ထွဲဝဲဒၣ်ကစၢ်ယ့ၣ်ၡူးခရံာ်အ ethic အသဘျုးသ့ၣ်တဖၣ်န့ၣ်လီၤ. မ့မ့ၢ်တၢ်ခ့တၢ်ပှၤလၢ အိၣ်မူ ဒီးလူၤပိာ်ထွဲဝဲဒၣ်ကစၢ်ယ့ၣ်ၡူးခရံာ်အ ethic အသကဲးပဝးသ့ၣ်တဖၣ်န့ၣ် ပတၢ်ဖံးတၢ်မၤ ဒီးပတၢ်သးခုကစီၣ်တၢ်ဖံးတၢ်မၤအံၤန့ၣ် ကဒိးထီၣ်လဲၤထီၣ်ဝဲဒၣ် လၢပတၢ်သ့တၢ်လၢ်ဒ်တဂၤလၢအိၣ်ဒီးပှၤအသိး ဒ်ကစၢ်ယွၤသူပှၤသ့ဝဲအသိးန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပဝဲဒၣ်ကိးဂၤဒဲးတက့ၢ်. တၢ်ဘျုး.